နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, ခါခါအံၤလၢယိၤကီၢ်မုၢ်နၤခီ နၣ်ရံၣ် 10 တီတီနီၤ, တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီအတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါအံၤအခိၣ်တီကကါအံၤ, တဲဝဲ ခီဖျိသုးကလၢၤပူၤတၢ်ဃံးတၢ်စ့ၤအဃိ ပယီၤသုးဟဲက့ၤဟ့ၣ်လီၤသးကဒီးသၢဂၤ လၢလၢဒိၣ်ကီၢ်ဆၣ်အပူၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢတၢ်ဃံးတၢ်စ့ၤအဃိန့ၣ်ဒီး ပယီၤသုးသ့ၣ်တဖၣ်န့ၣ် တူၢ်ဝဲတန့ၢ်ကိးဝဲတကဲ, ဟဲဟ့ၣ်လီၤကစုဝဲဒၣ်အသးလၢ သၢဂၤ လၢလၢဒိၣ်ကီၢ်ဆၣ်အပူၤန့ၣ်လီၤ. တဲဝဲဒၣ်ကကါန့ၣ်, တၢ်ဝဲန့ၣ် တၢ်မ့ၢ်တဃံးတၢ်မ့ၢ်တစ့ၤ ယဆိကမိၣ်သးဒုတညီဘၣ်ပှၤသ့ၣ်တဖၣ်အံၤ, အဲၣ်ဘၣ်အသုးခိၣ်တပျၢ်တထါတဂၤန့ၣ်ဒိၣ်မး. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ February 18 သီ 2025 ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်အဝဲကွဲးဝဲဒၣ်ဒ်အံၤနၤဧၢ, တဲဝဲဒၣ် KNU ချၢလွံၢ်ထူၣ်ကီၢ်ရ့ၣ် သုးက့သၢလၢဒိၣ်ကီၢ်ဆၣ်ဟီၣ်ကဝီၤအပူၤ, ဖဲမဟါလါ February 17 သီအနံၤန့ၣ် ခီဖျိသုးကလၢၤအကိပူၤ တၢ်ဃံးတၢ်စ့ၤအိၣ်ထီၣ်အါမံၤအဃိ, ပယီၤသုးဖိဟဲက့ၤဟ့ၣ်လီၤသးကဒီးသၢဂၤ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 အစုပူၤအဂ့ၢ် လၢဒိၣ်ကီၢ်ဆၣ်ပှၤကတိၤတၢ်ပၢ ပဒိၣ်ဝါမုၢ်စံးဘၣ် KIC ကညီတၢ်ကစီၣ် ဖဲမဟါအနံၤန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ် ပဒိၣ်နၤဧၢ ပှၤတဂၤဧၢ, တမ့ၢ်ပှၤဖိဒံဖိသၣ် တမ့ၢ်ပှၤကွၢ်ကျီကွၢ်ပနၢ် လၢကျဲကပိာ်လၢကျဲကပၤဘၣ်. တၢ်ကဲထီၣ်သးန့ၣ်လၢသုးက့သၢ လၢသုးရ့ၣ် 9 တဲဝဲဒၣ်, ဖဲမဟါတနံၤ တဲဝဲဒၣ်လၢတၢ်ဃံးတၢ်စ့ၤတၢ်ကီတၢ်ခဲကဲထီၣ်ဝဲဒၣ်သးအါမံၤအါမံၤအဃိန့ၣ်ဒီး ပယီၤသုးဟဲဟ့ၣ်လီၤကဒီးအသးသၢဂၤ အခီပညီလၢအမဲာ်ညါန့ၣ် ဟဲဟ့ၣ်လီၤအသးကဘၣ်အိၣ်လံ. ဖဲမဟါတနံၤ ဟဲအါထီၣ်ကဒီးဝဲဒၣ်သၢဂၤန့ၣ်လီၤ. ယဆိကမိၣ်သးဘၣ်တဘၣ်ကတဲာ်ကျၢၤလိာ်သးသ့, ဟဲက့ၤဟ့ၣ်လီၤသးဃီ တၢ်ကီတၢ်ခဲတအိၣ်ဘၣ်, အ့အ့စ့စ့လီၤ, တၢ်တူၢ်လိာ်ခီၣ်ဆၢလၢလၢပှဲၤပှဲၤလီၤ. ကဘၣ်မ့ၢ်ဝဲကကါန့ၣ်ဒီး အဃိသတးဒီးန့ၣ်ဒီး အဝဲအံၤ အသုဝဲသ့ၣ်တဖၣ်န့ၣ် နဘၣ်လီၤဘှါယါအံၤလီၤ မၤတဘၣ်ဘၣ်, နမ့ၢ်ခးလိာ်သးထုးထုးထးထးဒီး အဝဲမ့ၢ်တသံန့ၣ်တသံလီၤ တၢ်ကွၢ်စးတၢ်တခါန့ၣ်, အဃိသတးဒီးန့ၣ်ဒီး လီၤဘှါလီၤဘှါဒီးဟဲက့ၤတဂၤ, လီၤဘှါလီၤဘှါဒီးဟဲက့ၤတဂၤ ကကါန့ၣ်မ့ၢ်နီၤ. တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲပယီၤသုးသၢဂၤအံၤ မ့ၢ်ဝဲ ခမရ 584 သုးရ့ၣ်အပှၤ ဒီးဖဲလါ February ထီၣ် 4 သီအနံၤစ့ၢ်ကီး ပယီၤသုးရ့ၣ်ဝဲန့ၣ် အပှၤဟဲက့ၤဟ့ၣ်လီၤတ့ၢ်အသးလွံၢ်ဂၤဒ်န့ၣ်လီၤ. အီၤလၢအဝဲဒၣ် 4 သီ ဟဲက့ၤဟ့ၣ်လီၤသးလွံၢ်ဂၤလံ ဖဲန့ၣ်န့ၣ်, အ့အ့စ့စ့လီၤ. တနံၤညါ 18 သီ ပၢထီၣ်ကဒီးသၢဂၤ 4 5 6 7, ခဲလၢာ်န့ၣ်နွံဂၤလံ. အ့အ့စ့စ့လီၤနီၤ, လွံၢ်ဂၤဒ်န့ၣ်လီၤ. ပယီၤသုး ခမရ 584 သုးရ့ၣ်အံၤ ခီဖျိတၢ်အိၣ်တၢ်ဆိး တၢ်အီၣ်တၢ်အီတကူတလၢၤအိၣ်ထီၣ်ဝဲ တကးဒံးဘၣ် တၢ်တီခိၣ်ရိၣ်မဲ တၢ်နာ်န့ၢ်လီၤသးကဒဲကဒဲ အဂံၢ်စၢ်လီၤအဃိ အပှၤဟးထီၣ်ကွံာ်လၢသုးကလၢၤပူၤကဲထီၣ်ဒ်အံၤလီၤ. အဂ့ၢ် လၢဒိၣ်ကီၢ်ဆၣ်ပှၤကတိၤတၢ်ပၢပဒိၣ်စီၤဝါမုၢ်စံးဝဲဒ်အံၤန့ၣ်လီၤ. တၢ်ဃံးတၢ်စ့ၤ တၢ်တကူတၢ်တလၢ အခီပညီဒီး အီၣ်ဘၣ်မ့ၤတဘျဲဘၣ်သု တၢ်အံၤကနၣ်ဝဲဒၣ်တပ့ၢ်ဘၣ်နီၤ, တနံၤဘၣ်အီၣ်မးမ့ၤတဘျီ ခံနံၤဘၣ်အီၣ်မ့ၤတဘျီဒုးတပ့ၢ်လၢၤဘၣ် တၢ်တခါအံၤ တၢ်ပှၢ်တၢ်လၢမ့ၤဂၤဒုး မ့မ့ၢ်ယဲဒၣ်ဒုး အနီၢ်ကီၢ်န့ၣ် ယဘၣ်စံးဆၢတၢ်ဆါဒ်အံၤ ကသံၣ်သရၣ်တမၢအီၣ်မ့ၤအါအါဘၣ်, ဒီးယတဲညီလိၤလိၤလီၤ အီၣ်မ့ၤဟုဖၢမ့ၢ်တကးဘၣ်ဒုး ဘၣ်ယၤတမုာ်ဘၣ် ယဲဒၣ်န့ၣ်, အဃိသတးဒီး ယတၢ်ဆါတခါန့ၣ် တၢ်ကွံာ်လဲၤဘျးထီန့ၢ်ယၤဘၣ်လီၤ ဆိကမိၣ်တၢ်ဟဲသးလၢယနၢ်က့ၣ်က့လီၤ. အီၣ်မ့ၤဒုးဘၣ်အီၣ်မ့ၤမ့ၢ်ဘျဲလီၤ အဃိဒီးနပှၤဖါတရူၢ်န့ၣ် ယဆိကမိၣ်သးလၢကဘၣ်အီၣ်မ့ၤမ့ၢ်ဘျဲက့လီၤ. ဒီးတၢ်အိၣ်ဝဲဒၣ်လၢတၢ်မဲာ်ညါကကါန့ၣ်န့ၣ်ဒုး ယဆိကမိၣ်သးပှၤမ့ၢ်ကဝီၤတံၢ်ဘၣ်ဖုးအထံၣ်တၢ်န့ၣ် နကစဲးလီၤယၤ, အဃိသတးဒီးန့ၣ် ကတမီၣ်တယာ်တၢ်နါတချုး ယဆိကမိၣ်သးနီၤ. ကဲ ပကလဲၤကနၣ်ပၠးကွၢ်လၢပဒိၣ်စီၤဝါမုၢ် အဝဲပာ်ဖျါထီၣ်ဝဲဒၣ်ကကါလဲၣ်န့ၣ်လီၤ. တဲဝဲဒၣ် ဒုၣ်ဒါအသုး လၢဟဲက့ၤဟ့ၣ်လီၤအသးတနံၤညါအံၤန့ၣ် မ့ၢ်ဝဲ ခမရ 584 အသုးလီၤ. ပှၤဟဲက့ၤဟ့ၣ်လီၤသးသၢဂၤအံၤန့ၣ် ပကွၢ်က့ၤအပူၤကွံာ်လၢအဟဲက့ၤဟ့ၣ်လီၤအသးလွံၢ်ဂၤအတၢ်ပိာ်ထွဲလီၤ. ခီနီ အပူၤကွံာ်လၢအဟဲက့ၤဟ့ၣ်လီၤအသးလွံၢ်ဂၤအတၢ်ပိာ်ထွဲလီၤ. ဘၣ်မနုၤလဲၣ်န့ၣ် အီၣ်တၢ်အီၣ်လၢအဝဲသ့ၣ် အီၣ်တၢ်အီၣ်လၢအဝဲသ့ၣ်အဂီၢ်တကူတလၢလၢၤဘၣ် ဒ်န့ၣ်အသိး အဝဲသ့ၣ်တၢ်အိၣ်တၢ်ဆိးသုးကလၢၤအဒွဲပူၤ တၢ်တီခိၣ်ရိၣ်မဲ ဒီးအဝဲသ့ၣ်ကဒဲကဒဲ တၢ်နာ်န့ၢ်လိာ်သးတအိၣ်အါလၢၤဘၣ်တခါ လၢတၢ်ပၢဆူၣ်ပၢစိးအီၤအဝဲသ့ၣ် ဒီးကူၣ်တသ့ဃၣ်တဘၣ်လၢၤ ဒီးဘၣ်အိၣ်ဝဲလၢသုးကလၢၤပူၤဒ်န့ၣ်လီၤ. အဝဲသ့ၣ်ဟးထီၣ်န့ၣ် ဟးထီၣ်ဝဲလၢအနီၢ်ကစၢ်တၢ်ဆိကမိၣ်လီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. တၢ်တခါန့ၣ် တၢ်အီၣ်တၢ်အီတကူတလၢဘၣ်န့ၣ် ဘၣ်ဒၣ်လီၤ တဲဝဲဒၣ်တၢ်နူတပၢၢ်တၢ်နၢ်တပၢၢ်လိာ်သးဘၣ် အဃိသတးဒီးန့ၣ်ဒီး ကဒဲကဒဲန့ၣ် မၤသးဒ်သိးဒီးကွၢ်လီၤသး နီၢ်ဘျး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 ကလၤကန့ၣ် အိၣ်တပူၤဃီတတဲတၢ်ဘၣ် အိၣ်တပူၤဃီတပိၢ်တၢ်ဘၣ် တၢ်တခါန့ၣ်ဒုး တမီၣ်တယာ်တၢ်တဘၣ်ဘၣ်ကဲဃဲ အဃိသတးဒီးန့ၣ်ဒုး ကနၣ်ကနၣ်တၢ်ဝဲန့ၣ်ဒုး မ့ၢ်တပုၤဆံၣ်လီၤသးဘၣ်ဒုး မုၢ်တနံၤဒုး ကဘၣ်ပိာ်ကွံာ်တခီ အဃိသတးန့ၣ်ဒုး ကနၣ်ဝဲတၢ်မီၣ်တလိၤဘၣ်တၢ်တခါအံၤနီၤ ဟူးထီၣ်ကစုထွဲးဒၣ်အဝဲန့ၣ်လီၤ. တဲဝဲဒၣ်ဒ်န့ၣ် ဟဲက့ၤမ့ၢ်အါကၢ်ဃီဘၣ်နီတမံၤဘၣ်နီၤ ဟဲက့ၤသုးကလၢၤဒီဖျၢၣ်န့ၣ် ကနၣ်ပိၢ်ဘၣ်တၢ်ဃီ ဝံၤဘျီန့ၣ် ကွဲးကဒီးဝဲပယီၤသုးလၢအဟဲက့ၤဟ့ၣ်လီၤသးသၢဂၤအံၤန့ၣ် မ့ၢ်ဝဲ သုးဖိ မြတ်မင်းသူ ဝံၤဘျီန့ၣ် သုးဖိ ဝ့မင်းကုန်း သုးဖိ မိုးသီၣ်ယၢၤ မိုးသီၣ်ယၢၤ ပယီၤမံၤယဲအိၣ်ကၢ် တဲတဘၣ်ဘၣ် တဲဝဲဒၣ်ဒီးအဝဲသ့ၣ်မ့ၢ်ပှၤသးစၢ် လၢအသးနံၣ်အိၣ် 20 ဒီး 24 နံၣ်အဘၢၣ်စၢၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိး အဝဲသ့ၣ်န့ၣ် တမ့ၢ်အသးဆူၣ်နုာ်လီၤကဲသုးဘၣ်, ဒီးမ့မ့ၢ်တခီ သုးကီၣ်ကးအတၢ်မၢဆူၣ်အဃိ ဘၣ်နုာ်လီၤကဲဝဲသုးလီၤ. အဂ့ၢ်န့ၣ် ပဒိၣ်စီၤဝါမုၢ်စံးအါထီၣ်ဝဲန့ၣ်လီၤ. ကဲလံ မ့မ့ၢ်ကန့ၣ် တၢ်လၢတၢ်မၢဆူၣ်န့ၣ် ကကအံၤလီၤ ယတဲနၤ တမ့ၢ်တၢ်ဟဲလၢသူၣ် တမ့ၢ်တၢ်ဟဲလၢသးဘၣ်, တမ့ၢ်လၢအဲၣ်ဒိးဖီၣ်ကျိ အဲၣ်ဒိးမၤတၢ်ပၢဆှၢအဲၣ်ဘၣ် မ့ၢ် online တမ့ၢ်ကန့ၣ်ဘၣ် တၢ်တခါအံၤ ဟဲသးလၢပှၤဖီၣ်ဆူၣ်ပှၤပၢဆူၣ်အဃိသတးဒီးန့ၣ်ဒီး အတၢ်န့ၣ်တၢ်တယုၢ်ဘၣ်လၢအတိခိၣ်လံ ယကနၣ်ဃီ ဒီးလၢတၢ်ဂီၤပူၤန့ၣ် ပထံၣ်ဟဲကစီၤဝဲဒၣ်ကျိသၢဆိကဲဃဲ ဒီးမဲာ်ကဆှံန့ၣ် ဃိးဘ့ၣ်ညါ ပှၤတဂၤမ့ၢ်ပူဘၣ်ယၤတဖျၢၣ် ဒီးကျိချံန့ၣ် ကအိၣ်တတဲညါ အဂုၤအဂၤမ့ၢ်အိၣ်တမံၤမံၤယၤတဲတဘၣ်ဘၣ်နီၤ အဝဲန့ၣ်ဒီးလၢတၢ်ဂီၤပူၤ ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ် လၢညါမဲာ်ညါ အဝဲသ့ၣ်ဟဲက့ၤဟ့ၣ်လီၤသးဘျီဝဲအံၤအပူၤန့ၣ် ဟဲက့ၤစိာ်ဃုာ်ဝဲ MA3 ခံခိၣ် MA1 တခိၣ် ကျိဆၣ်ဒၢ 11 ဘ့ၣ် အ 11 ဘ့ၣ်ညါအံၤ ကွၢ်မကီးလီၤ ဃိးဘ့ၣ်လီၤ အတၢ်န့ၣ်ပိာ်ပုၢ်ဝဲခံဘ့ၣ်ခံဘ့ၣ်ဃီဒီး ကျိဆၣ်ဒၢ 11 ဘ့ၣ် ဒီးကျိချံ 776 ဖျၢၣ် ဒီးစုမ့ၣ်ပိၢ်တဖျၢၣ်သ့ၣ်တဖၣ်အဃိ လၢဒိၣ်ကီၢ်ဆၣ် KNLA သုးရ့ၣ် 9 ဟ့ၣ်လၤကပီၤ ဃုာ်စ့ၢ်ကီးဝဲ အကလီၢ် 10 ကးကိးဂၤဒဲးစုာ်စုာ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒိးန့ၢ်ဘၣ်က့ၤအကလီၢ် 10 ကး အခီပညီတကကွဲၢ်ကးန့ၣ် တကကွဲၢ်ကးဒ်လၢက့ယိၤကန့ၢ်ပှဲၤဘၣ်လဲၣ်ဒီး ယတဲတဘၣ်ဘၣ် ယဆိကမိၣ်သးတအါလၢကဲဆိးဘၣ်. အဝဲန့ၣ်ဒီးယိၤတဲဝဲဒၣ် เงินสร้างขวัญกำลังใจ ဟ့ၣ်ဂံၢ်ဟ့ၣ်ဘါ ပှၤသ့ၣ်တဖၣ်န့ၣ် ဟဲက့ၤကၠီၤဒီးတၢ်စုကဝဲၤက့ၤ အနီၢ်ကီၢ်န့ၣ်ဒုးကဘၣ်မ့ၢ်ကကန့ၣ်မး အခီပညီဒ်န့ၣ် ဟဲက့ၤလီၤသးဒုးတၢ်စုကဝဲၤကဘၣ်ပာ်မး ခီဖျိလၢပာ်ဒီးတၢ်စုကဝဲၤအဃိန့ၣ် ဒိးန့ၢ်ဘၣ်ဝဲဒၣ် ကျိၣ်စ့န့ၣ်လီၤ. ယဆိကမိၣ်သးတၢ်စုကဝဲၤမ့ၢ်တပာ်ဘၣ်ဒုးဘၣ်တဘၣ် ပှၤကဟ့ၣ်အီၤကလီကလးက့လီၤ. ဝံၤဘျီန့ၣ် ကွဲးကဒီးဝဲဒၣ် တဲဝဲပှၤသုးဖိလၢဟ့ၣ်လီၤသးသ့ၣ်တဖၣ်အံၤ ဒ်သိး တၢ်သိၣ်တၢ်သီတၢ်ဘျၢ အတၢ်မၤကျဲအိၣ်ဝဲအသိး တၢ်တူၢ်လိာ်အံးထွဲကွၢ်ထွဲအဝဲသ့ၣ်ဂ့ၤဂ့ၤ, ဒီးဒ်သိးအပှၤ ခီနီ ဒ်သိးပှၤလၢတတူၢ်လိာ်ပယီၤသုးမီၤစိရိၤကလုာ်ဒိၣ်စိသနူတဖၣ် မ့ၢ်အဲၣ်ဒိးဟဲက့ၤ ဟ့ၣ်လီၤသးသ့ၣ်တဖၣ် တၢ်အိၣ်ခိးသဂၢၢ်တူၢ်လိာ်ခီၣ်ဆၢ အဝဲသ့ၣ်ထီဘိလီၤ. အဂ့ၢ် ပဒိၣ်စီၤဝါမုၢ် တဲဒုးသ့ၣ်ညါအါထီၣ်ဝဲဒၣ်န့ၣ်လီၤ. မ့ၢ်လီၤ တၢ်တခါအံၤနီၤ အခီပညီန့ၣ် ပှၤလၢမ့ၢ် တၢ်မ့ၢ်ဘျဲဘၣ်အီၤ လၢတဘၣ်သးကဲပယီၤသုးလၢၤဘၣ်န့ၣ်ဒီး ဟဲက့ၤဟ့ၣ်လီၤသးသ့ လၢအံၤတကပၤ ပှဲၤဒီးတၢ်တူၢ်လိာ်မုာ်န့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်တဲဝဲဒ်န့ၣ်အသိး ချၢၣ်လွံၢ်ထူၣ် ကီၢ်ရ့ၣ်လၢဒိၣ်ကီၢ်ဆၣ်အပူၤ စးထီၣ်လၢ 2025 နံၣ်ထီၣ် ဒီးတုၤလၢတလါအံၤ February အံၤန့ၣ် ပယီၤသုးဟဲက့ၤဟ့ၣ်လီၤအသးအိၣ်ဝဲခွံဂၤလံအသိး ပှၤသ့ၣ်တဖၣ်အံၤ အါဒၣ်တၢ်တက့ၢ်န့ၣ် သုးကီၣ်ကးဖီၣ်န့ၢ်ဆူၣ်အဝဲသ့ၣ် ဆှၢထီၣ်အဝဲသ့ၣ်ဆူတၢ်မဲာ်ညါဝံၤ ဃ့ၢ်ပူၤဖျဲးထီၣ်သး ဟဲက့ၤဟ့ၣ်လီၤသး လၢတၢ်ပၢဆှၢသုးကရူၢ်အအိၣ်ဒ်အံၤလီၤ. အဂ့ၢ်န့ၣ် လီၢ်ကဝီၤအပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်တနံၣ်ညါအံၤ စးထီၣ်လၢအဝဲနံၣ်ထီၣ်သီတုၤဝဲဒၣ်လၢတၢ်တလါညါအံၤ 18 သီန့ၣ် ပယီၤသုးသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤအသး ခဲလၢာ်ခွံဂၤလံ တဲဝဲဒၣ်, မၤကယီကယီ မၤကယီကယီ, အဃိသတးဒီးန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်ဟဲက့ၤဟ့ၣ်လီၤသးအဂ့ၢ်အကျိၤန့ၣ်ဒၣ် မ့ၢ်လၢပှၤဖီၣ်ဆူၣ်အသုဝဲသ့ၣ်တဖၣ်ခဲလၢာ်လီၤ. တဘၣ်သးကဲသုးဘၣ်, သူၣ်တအိၣ်သးတအိၣ်လၢကကဲသုးဘၣ်အဃိသတးဒီး စံၣ်ထူၣ်ဖျဲး မၤထူၣ်ဖျဲးထီၣ်ကွံာ်ဝဲဒၣ်အသးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်အခိၣ်သ့ၣ်လၢပယီၤသုးသ့ၣ်တဖၣ်ပာ်လီၤတ့ၢ်ကွံာ်အစုကဝဲၤဒီးဟဲက့ၤဝဲဒၣ်လၢအံၤတကပၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢထံလီၢ်ကီၢ်ပူၤလၢသုးက့သၢသုးရ့ၣ်ခွံတကပၤန့ၣ်လီၤ. အဝဲန့ၣ်ဒီးပဘၣ်စံးဘျုးဘၣ် KIC ပှၤမၤတၢ်ကစီၣ်စ့ၢ်ကီး အဝဲဒၣ်လူၤဃုန့ၢ်ပှၤတၢ်ကစီၣ်လၢထံလီၢ်ကီၢ်ပူၤဒ်အံၤ မ့မ့ၢ်ယဲဒၣ်ဒီးယတၢ်ဆဲးကျိးတအိၣ်ဘၣ် အဃိသတးဒီးန့ၣ်ဒီး ယဆဲးသွဲးတအိၣ်ဘၣ်အဃိ ယတသ့ၣ်ညါဘၣ်. ခီဖျိလၢအဝဲ KIC ကွဲးလီၤဝဲဒၣ် ဖိးလီၤဝဲဒၣ်အဃိန့ၣ်ဒီး ဟဲဒီးဖးဒုးသ့ၣ်ညါအါထီၣ်တ့ၢ်သကိးပှၤလၢကွၢ်တၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် ပသုးက့တဘ့ၣ်ဘၣ်တဘ့ၣ်အတၢ်ဟူးတၢ်ဂဲၤ အသုဝဲသ့ၣ်တဖၣ်အိၣ်ဒီးတၢ်ဟူးတၢ်ဂဲၤကစီဒီလီၤ. တမ့ၢ်လၢ တၢ်ဘှ့ၣ်တၢ်ဘှီၣ်တသီၣ်တသဲတဖံးတမၤတၢ်နီတမံၤဘၣ် တမ့ၢ်ဘၣ်. တၢ်ဟူးတၢ်ဂဲၤအိၣ်ဝဲဒၣ်ထီဘိန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ပာ်ဖျါဒုးသ့ၣ်ညါတ့ၢ်သကိးထဲထဲအံၤလီၤ. တၢ်ဘျုး.